ကိးဂၤဒဲးန့ၣ်လီၤ. သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢပာ်မူယၤ, ဒီးသူဒံးယၤလၢတၢ်ဖံးတၢ်မၤအပူၤ, တဘျီဘၣ်တဘျီ ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ, ဒီးလီၤလီၤဆီဆီ တနံၤအံၤ မ့ၢ်ဝဲဒၣ်မုၢ်နံၤလီၤဆီ ဒီးမုၢ်နံၤလုၢ်ဒိၣ်ပှ့ၤဒိၣ်လၢအမ့ၢ်ပၢ်အမုၢ်နံၤအသိးန့ၣ်ဒီး ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤလီၤဆီဆီလၢ ယကဘၣ်ဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါလၢတၢ်ဆၢကတီၢ်ဒ်သိးအံၤအဃိန့ၣ်လီၤ. အဆိကတၢၢ်န့ၣ် ယသးအိၣ်ဆၢဂ့ၤဆၢဝါဘၣ် ပၢ်သ့ၣ်တဖၣ် လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, ဘူၣ်သကိးဘါသကိးတၢ်လၢ Zoom မ့ၢ်ဂ့ၤ, ပၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢ YouTube channel သ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ဒီးပၢ်သ့ၣ်တဖၣ်လၢအိၣ်မူလၢ ဟီၣ်ခိၣ်အမဲာ်ဖံးခိၣ် ကိးဒံနီၢ်ဂၤဒဲးလၢ Happy Father's Day န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤသုထူထူတီၤတီၤ, မ်ယွၤလၢအမူဝဲတဂၤ ကဟ့ၣ်သုလၢသးအတၢ်ဃူဖိး, မ်ယွၤလၢအမူဝဲတဂၤ ကဟ့ၣ်သုနီၢ်ခိနီၢ်သးတၢ်ဂံၢ်တၢ်ဘါ, သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ, အိၣ်ကၢအိၣ်ခိး, အိၣ်မုာ်ဆိးပၢၤ, အိၣ်လၢအိၣ်ပှဲၤလၢယွၤအပူၤန့ၣ် မ့ၢ်တၢ်ဆၢဂ့ၤဆၢဝါလၢ မ့ၢ်တၢ်ဆၢဂ့ၤဆၢဝါသုလၢသးဒီဖျၢၣ်ညါန့ၣ်လီၤ. တဂီၤအံၤန့ၣ် တနံၤအံၤန့ၣ် မ့ၢ်ဝဲဒၣ်မုၢ်နံၤလီၤဆီတနံၤလၢအမ့ၢ် ပၢ်အမုၢ်နံၤအသိးန့ၣ်ဒီး ယဃုထၢထီၣ်တၢ်ဂ့ၢ်လၢယအဲၣ်ဒိး ယသးအိၣ်ဟ့ၣ်ခီဟ့ၣ်နီၤန့ၣ်မ့ၢ်ဝဲဒၣ် ပၢ်အတၢ်မ့ၢ်တၢ်လၢဖိအဂီၢ်, ပၢ်အတၢ်မ့ၢ်တၢ်လၢဖိအဂီၢ်န့ၣ်လီၤ. ပမ့ၢ်ကွၢ်တၢ်ကတိၤပၢ် father ပမ့ၢ်ကွၢ်လၢဟ့လ့ၣ်ကျိာ်န့ၣ် ဘၣ်တၢ်ကိးအီၤလၢ pater, ပမ့ၢ်ကွၢ်ကဒီးလၢဧ့ၤဘြံၤကျိာ်န့ၣ် ဘၣ်တၢ်ကိးအီၤလၢ Abba န့ၣ်လီၤ. အခီပညီန့ၣ်မ့ၢ်ဝဲဒၣ် nourisher, ပှၤလၢဟ့ၣ်ပှၤနီၢ်ခိနီၢ်သးတၢ်ဂံၢ်တၢ်ဘါ, protector, မ့ၢ်ပှၤလၢအဒီသဒၢဘၢဃာ်ပတၢ်အိၣ်မူလၢတၢ်ကိးကပၤဒဲးန့ၣ်လီၤ. မ့တမ့ၢ်လၢပၢ်အဃိန့ၣ်ဒီး ပဝဲလၢအမ့ၢ်ဖိသ့ၣ်တဖၣ် တမ့ၢ်ပကဟဲအိၣ်မူဘၣ်လၢဟီၣ်ခိၣ်ချၢ, တမ့ၢ်ပကကဲထီၣ်ဘၣ်ပှၤကညီဘၣ်န့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 1 အဆၢဖိ 28 န့ၣ် ထံၣ်ဘၣ်ဝဲဒၣ် ပၢ်မ့ၢ်ယွၤအခၢၣ်စးလၢမၤအါထီၣ်ဒူၣ်ဖိထၢဖိလၢဟီၣ်ခိၣ်အံၤန့ၣ်လီၤ. ပၢ်မ့ၢ်ယွၤအခၢၣ်စးလၢမၤအါထီၣ်ဒူၣ်ဖိထၢဖိလၢဟီၣ်ခိၣ်အံၤန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ပၢ်အတၢ်မ့ၢ်တၢ်, ပၢ်အတၢ်မ့ၢ်တၢ်လီၤန့ၣ် လၢဟံၣ်ဃီတဒူၣ်အပူၤ, ပှၤလၢအဘၣ်တၢ်ကိးအီၤလၢပၢ်, ပှၤလၢဘၣ်တၢ်ကိးအီၤလၢအပၢ်လီၤန့ၣ် မ့ၢ်မံသးလၤကပီၤ, မံသးလၤကပီၤတခါ, မ့ၢ်တၢ်ကတိၤဖိတဖျၢၣ်လၢ အိၣ်ဒီးအလုၢ်အပှ့ၤ, အိၣ်ဒီးအစိကမီၤ, အိၣ်ဒီးအခူၣ်ညီၣ်အလၤကပီၤ, ဒီးအိၣ်ဒီးအသူးအသ့ၣ်လၢဟံၣ်ဖိဃီဖိအဂီၢ်န့ၣ်လီၤ. ပၢ်မ့ၢ်တၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်, ပၢ်မ့ၢ်ယွၤအတၢ်ဟ့ၣ်လၤဟ့ၣ်ကပီၤ လီၤလီၤဆီဆီဆူပိာ်ခွါသ့ၣ်တဖၣ်အအိၣ်, ပၢ်မ့ၢ်တၢ်အစဲအသွဲၣ်အဂံၢ်ထံး, သးသမူအဂံၢ်ထံး, ပၢ်မ့ၢ်ပှၤလၢအထီၣ်ဖိပှၤ, ဒီးပၢ်မ့ၢ်ယွၤအခၢၣ်စးန့ၣ်လီၤ. ပမ့ၢ်ကွၢ်ကဒီး ပၢ်အတၢ်မ့ၢ်တၢ်လၢဖိတဖၣ်အဂီၢ်တကပၤန့ၣ် ယသးအိၣ်ပာ်ဖျါထီၣ်ယဲဒၣ်လၢ လံာ်မဲာ်ဖျၢၣ်ဖိဃုဖျၢၣ်, alphabet ဖိဃုဖျၢၣ်လၢအမ့ၢ် FATHER, father န့ၣ်လီၤ. လံာ်မဲာ်ဖျၢၣ်ခီၣ်ထံးတဖျၢၣ်လၢအမ့ၢ်ဝဲဒၣ် F, F န့ၣ်မ့ၢ်ဝဲဒၣ် faith, တၢ်စူၢ်တၢ်နာ်, တၢ်စူၢ်တၢ်နာ်, ဒ်သိးပကဒိးန့ၢ်ဘၣ်ကစၢ်ယွၤ, ဒ်သိးပကဒိးန့ၢ်ဘၣ်ကစၢ်ယွၤအကလုၢ်ကထါ, ဒ်သိးပကဒိးန့ၢ်ဘၣ်တၢ်စူၢ်တၢ်နာ်အဂၢၢ်အကျၢၤ, တၢ်စူၢ်တၢ်နာ်အဂံၢ်ထံးလၢယွၤအဂီၢ်န့ၣ် မ့ၢ်ပှၤတဂၤလၢဟ့ၣ်ခီဟ့ၣ်နီၤပှၤ တၢ်စူၢ်တၢ်နာ်အဂံၢ်ထံးန့ၣ်လီၤ. ဒီးလံာ်မဲာ်ဖျၢၣ်ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် A, armor of God, armor of God, ယွၤအစုကဝဲၤ, မ့ၢ်ပှၤတဂၤလၢထီဘိန့ၣ်မၤစၢၤပှၤ, ဒီသဒၢပှၤ, ဒီသဒၢဟံၣ်ဖိဃီဖိသ့ၣ်တဖၣ်လၢယွၤအစုကဝဲၤသ့ၣ်တဖၣ်လၢအမ့ၢ် တၢ်မ့ၢ်တၢ်တီ, တၢ်တီတၢ်လိၤ, တၢ်ဃူတၢ်ဖိး, တၢ်စူၢ်တၢ်နာ်, တၢ်ထုကဖၣ်, ဒီးယွၤကလုၢ်ကထါသ့ၣ်တဖၣ်န့ၣ်လီၤ. ဒီးလံာ်မဲာ်ဖျၢၣ်သၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် teacher, သရၣ်, လံာ်မဲာ်ဖျၢၣ်သၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် teacher, သရၣ်, ဒ်သိးဖိသ့ၣ်တဖၣ်ကသ့ၣ်ညါ ဒီးကသ့နီၣ်ဖးတၢ်အဂ့ၤဒီးတၢ်အၢ, ဒ်သိးဖိသ့ၣ်တဖၣ်ကအိၣ်မူ လဲၤတၢ်လၢတၢ်မ့ၢ်တၢ်တီ ကျဲမ့ၢ်ကျဲတီ, ဒီးဖိသ့ၣ်တဖၣ်ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် မ့ၢ်ပှၤတဂၤလၢ အသိၣ်လိနဲၣ်ယုာ်ပှၤလၢ အသိၣ်လိနဲၣ်ယုာ်ပှၤဒ်သိးသရၣ်တဂၤအသိးန့ၣ်လီၤ. ဒီးတၢ်ကတိၤဖိလံာ်မဲာ်ဖျၢၣ်ဖိလွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် H, helper ပှၤမၤစၢၤတၢ်, helper ပှၤမၤစၢၤတၢ်. ပမ့ၢ်ကွၢ်ပှၤလၢအပူၤဖျဲးဒီးပၢ်အတၢ်မၤစၢၤန့ၣ် တအိၣ်နီတဂၤဘၣ်. မ့ၢ်ပှၤတဂၤလၢအလုၢ်ဒိၣ်ထီၣ်ပှၤ, မ့ၢ်ပှၤတဂၤလၢလုၢ်အီၣ်လုၢ်အီပှၤ, ဖဲပလိၣ်တၢ်ကိးမံၤဒဲးန့ၣ် တသ့ဖဲအသ့န့ၣ်ဟ့ၣ်ပှၤ, မၤလၢပှဲၤန့ၢ်ပတၢ်လိၣ်သ့ၣ်တဖၣ်, ဒီးဖဲပဆူးပဆါအခါမ့ၢ်ဂ့ၤ, ပကိၢ်ပဂီၤ ပကီပခဲဆၢကတီၢ်ဒၣ်လဲာ် မ့ၢ်ပှၤလၢအမၤစၢၤပှၤ လၢတၢ်သူၣ်အိၣ်သးအိၣ် လၢတၢ်အဲၣ်တခီတၢန့ၣ်လီၤ. ဒီးလံာ်မဲာ်ဖျၢၣ်ဖိယဲၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် encourage, ယဲၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် encourage ကတိၤဟ့ၣ်ဂံၢ်ဟ့ၣ်ဘါ, ကတိၤဟ့ၣ်ဂံၢ်ဟ့ၣ်ဘါ. မ့ၢ်ပှၤတဂၤလၢထီဘိန့ၣ် ကတိၤဟ့ၣ်ဂံၢ်ဟ့ၣ်ဘါပှၤ, ကတိၤဆူၣ်ထီၣ်ပသး လၢပတၢ်အိၣ်မူအတၢ်လဲၤဆူညါအဂီၢ်န့ၣ်လီၤ. ဖိတဖၣ်အတၢ်ဒိၣ်ထီၣ် ကဒိၣ်ထီၣ်လၢတၢ်ကိးမံၤဒဲး, ကထီၣ်ဘးလၢတၢ်ကိးမံၤဒဲးအဂီၢ်န့ၣ် ထီဘိန့ၣ် ကတိၤဟ့ၣ်ဂံၢ်ဟ့ၣ်ဘါပှၤ, ကတိၤဆူၣ်ထီၣ်ပှၤအဃိန့ၣ် ကဲထီၣ်မးတၢ်ဂံၢ်တၢ်ဘါဖးဒိၣ်လၢ အဆှၢပှၤဆူတၢ်မၤနၢၤန့ၣ်လီၤ. လံာ်မဲာ်ဖျၢၣ်ဃုဖျၢၣ်တဖျၢၣ်ဒီးအကတၢၢ်တဖျၢၣ်န့ၣ်မ့ၢ်ဝဲဒၣ် rock, rock လၢၢ်န့ၣ်လီၤ. ဖဲဟံၣ်ဖိဃီဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအကလုာ်ကလုာ် လၢတၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်တၢ်ဆိးမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ကျိၣ်စ့တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, တၢ်အိၣ်မူတၢ်ကွၢ်ဆၢၣ်မဲာ်အကလုာ်ကလုာ်အခါန့ၣ် မ့ၢ်ပှၤတဂၤလၢဃုကျဲကတဲာ်ကတီၤ ဒီးဂဲၤဆၢထၢၣ်ဂၢၢ်ကျၢၤဝဲဒၣ်လၢ ဟံၣ်ဖိဃီဖိသ့ၣ်တဖၣ်အဂီၢ် ဒ်လၢၢ်တဖျၢၣ်အသိးန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဝဲဒၣ် ပၢ်အတၢ်မ့ၢ်တၢ်လၢဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး လၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် ပၢ်သ့ၣ်တဖၣ်လၢ ကဲထီၣ်မးတၢ်ဒိဂ့ၤဒဲးဘးလၢဖိသ့ၣ်တဖၣ်အဂီၢ် ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် အိၣ်ဝဲဒၣ်အါမးလီၤ. လၢအကျါန့ၣ် ယသးအိၣ်ပာ်ဖျါထီၣ်ဝဲဒၣ် ထဲပၢ်ယဲၢ်ဂၤအတၢ်မ့ၢ်တၢ်လၢဖိဒီးဟံၣ်ဖိဃီဖိအဂီၢ်န့ၣ်လီၤ. ပၢ်အခီၣ်ထံးတဂၤန့ၣ် မ့ၢ်ဝဲဒၣ်ပၢ်စီၤအၤဘြၤဟၣ်, ပၢ်စီၤအၤဘြၤဟၣ် ပသ့ၣ်ညါစ့ၢ်ကီးလၢမ့ၢ်ဝဲဒၣ်တၢ်နာ်အပၢ်န့ၣ်လီၤ. မ့ၢ်ပၢ်တဂၤလၢအဲၣ်ဟံၣ်ဖိဃီဖိ ဒူဖိထၢဖိဒိၣ်မး ဒ်ပၢ်တဂၤလၢအဒီတဒၢ protector လၢဟံၣ်ဖိဃီဖိအဂီၢ်န့ၣ်လီၤ. ပမ့ၢ်ကွၢ်ဖဲဒၣ်လၢ 1 မိၤၡ့အဆၢဒိၣ် 18 အပူၤန့ၣ် ပကထံၣ်ဘၣ်ဝဲဒၣ် မ့ၢ်ပၢ်လၢဆၢထၢၣ်ဒူဒူလၢဟံၣ်ဖိဃီဖိအဂီၢ်, မ့ၢ်ပၢ်လၢလုၢ်အီၣ်လုၢ်အီဟံၣ်ဖိဃီဖိသ့ၣ်တဖၣ်လၢလၢပှဲၤပှဲၤ အဝဲသုးကျဲၤကတဲာ်ကတီၤဟံၣ်ဖိဃီဖိသ့ၣ်တဖၣ်အဂီၢ်ဒ်လဲၣ်န့ၣ် တၢ်တပာ်ဖျါအီၤလီၤတံၢ်လီၤဆဲးဘၣ်ဆၣ်ဒီး မ့ၢ်ပၢ်တဂၤလၢသုးကျဲၤတၢ်အဂ့ၤကတၢၢ်လၢဟံၣ်ဖိဃီဖိန့ၣ် အဂ့ၤကတၢၢ်လီၤန့ၣ် ပသ့ၣ်ညါသ့ဝဲဒၣ်န့ၣ်လီၤ. ဒီးပၢ်ခံဂၤတဂၤန့ၣ်မ့ၢ်ဝဲဒၣ်ပၢ်စီၤဒၤဝံး, ပၢ်စီၤဒၤဝံး မ့ၢ်ပၢ်လၢအိၣ်ဒီးအဖိလံၤအါမး, အဲၣ်တၢ်သ့ဒိၣ်မး, အဝဲအတၢ်အဲၣ်ဖိသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်ဖျိဖျိဖျါဖျါလၢ 2 ၡမူၤအ့လးအဆၢဒိၣ် 18 အပူၤန့ၣ်လီၤ. 2 ၡမူၤအ့လး 18 အပူၤ, စီၤဒၤဝံးဘၣ်ဟးဃ့ၢ်ဝဲဒၣ် လၢအဖိခွါစီၤအၤဘၡါလိၣ်ဘူးထီၣ်အီၤအဃိ, ပကထံၣ်ဘၣ်ဝဲဒၣ် စီၤဒၤဝံးအတၢ်အဲၣ်ဖိလၢအဃုအသးသမူ ဒ်သိးအကလူၤမၤသံအပၢ်တဂၤအံၤဆံးဒိၣ်လဲၣ်ဘၣ်ဆၣ်, အဝဲန့ၣ်တဆၢနၢ်ဟူဖိတဂၤအံၤအတၢ်ကစီၣ်လၢအအၢဘၣ်. တုၤအနၢ်ဟူဘၣ်ဝဲလၢ ဖိတဂၤအံၤသံဝဲဒၣ်လံန့ၣ် တအိၣ်လၢၤဘၣ်အဆၢကတီၢ်န့ၣ်, ပၢ်တဂၤအံၤန့ၣ် ကနီကစူၣ် ဒီးလဲၤထီၣ်ဆူ ဒီးဘူး, ဒီးဟီၣ်ဝဲဒၣ်, ဒီးစံးဝဲဒၣ်လၢ ယဖိခွါစီၤအၤဘၡါလိၣ်, မ်ယသံလၢနဂီၢ်တက့ၢ်. ယဖိခွါစီၤအၤဘၡါလိၣ်, မ်ယသံလၢနဂီၢ်တက့ၢ်. ပကပလၢၢ်ဘၣ်ဝဲဒၣ် ပၢ်တဂၤအံၤ အတၢ်အဲၣ်မ့ၢ်တၢ်အဲၣ်လၢတလီၤတူာ်လီၤကာ်နီတဘျီလၢဖိအဂီၢ်ဘၣ်. အဃိန့ၣ်ဒီး ပကသ့ၣ်ညါဘၣ် ပၢ်တဂၤအံၤ ပၢ်စီၤဒၤဝံးအတၢ်အဲၣ် လီၤလီၤဆီဆီလၢဖိသ့ၣ်ဖိအဂီၢ်န့ၣ်လီၤ. ဒီးပၢ်သၢဂၤတဂၤန့ၣ်မ့ၢ်ဝဲဒၣ် ပၢ်စီၤစ့းဘ့ဒဲး, ပၢ်စီၤစ့းဘ့ဒဲး, ပကထံၣ်ဘၣ်ဝဲဒၣ် ဖဲမးသဲအဆၢဒိၣ် 4 အဆၢဖိ 20 တုၤလၢ 22 န့ၣ် ပကထံၣ်ဘၣ်ဝဲဒၣ် အဝဲန့ၣ်မ့ၢ်ဝဲဒၣ် စီၤယၤကိာ်ဒီးစီၤယိၤဟၣ်အပၢ်န့ၣ်လီၤ. မ့ၢ်ဟံၣ်ဖိဃီဖိလၢလုၢ်အီၣ်သးသမူလၢတၢ်မၤညၣ်တၢ်ဖံးတၢ်မၤန့ၣ်လီၤ. တနံၤန့ၣ် ဘၣ်တနံၤန့ၣ် အဖိခွါခံဂၤန့ၣ် အဖိခွါခံဂၤဒီးအပၢ်န့ၣ် အဝဲသ့ၣ်တဖၣ်အိၣ်လၢကဘီပူၤ ဒီးဆးဂ့ၢ်က့ၤဝဲဒၣ်အစၢ်သ့ၣ်တဖၣ် အဆၢကတီၢ်န့ၣ် ကစၢ်ခရံာ်ဟဲဒီးကိးထီၣ်ဝဲဒၣ်အဖိခွါ ခံဂၤလၢကပိာ်ဝဲဒၣ်ကစၢ်ခရံာ်အခံ, ဖဲန့ၣ်အဆၢကတီၢ်န့ၣ် ဖိတဂၤအံၤန့ၣ် ပာ်တ့ၢ်ဝဲဒၣ်အတၢ်ဖံးတၢ်မၤ, ပာ်တ့ၢ်ဝဲဒၣ်အပၢ်, ဒီးပိာ်ထီၣ်ဝဲဒၣ်ကစၢ်ခရံာ်အခံတဘျီဃီန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပၢ်တဂၤအံၤန့ၣ် ဖိသ့ၣ်တဖၣ်ပိာ်ထီၣ်ဝဲကစၢ်ခရံာ်န့ၣ် အခံန့ၣ် အဝဲတတြီဝဲဒၣ်အမဲာ်ညါ, တတြီဝဲဘၣ်အမဲာ်ညါန့ၣ် အဝဲတူၢ်လိာ် ဒီးဆီၣ်ထွဲဝဲဒၣ် ဒီးဟ့ၣ်ဘါဖိသ့ၣ်တဖၣ်လၢ ကပိာ်ခရံာ်အခံ ဒီးကစိာ်တၢ်သးခုကစီၣ်အဂီၢ်န့ၣ်လီၤ. ပသ့ၣ်ညါသ့ဝဲဒၣ်လၢပၢ်တဂၤ လၢအဆီၣ်ထွဲ ဟ့ၣ်ဂံၢ်ဟ့ၣ်ဘါ မၤစၢၤဖိသ့ၣ်တဖၣ် ဒ်သိးကဖျိးစိလၢနီၢ်သးတကပၤ, ဒီးဒ်သိးကကဲထီၣ်ဝဲဒၣ်ပှၤစိာ်တၢ်သးခုကစီၣ်သ့ၣ်တဖၣ်န့ၣ်လီၤ. ဒီးပၢ်လွံၢ်ဂၤတဂၤန့ၣ်မ့ၢ်ဝဲဒၣ် ပၢ်စီၤကန့လံ, လွံၢ်ဂၤတဂၤန့ၣ်မ့ၢ်ဝဲဒၣ်ပၢ်စီၤကန့လံန့ၣ်လီၤ. ပမ့ၢ်ကွၢ်ဒီးဖဲမၤတၢ်အဆၢဒိၣ် 10 အဆၢဖိ 1 တုၤလၢ 4 န့ၣ် ပကထံၣ်ဘၣ်ဝဲဒၣ် ပၢ်တဂၤအံၤန့ၣ်မ့ၢ် သုးဖိ 100 အခိၣ်လၢဘၣ်ဃးဒီးသုးဖိတဖု လၢအမ့ၢ်အံၤတလံ လၢအအိၣ်လၢကဲစၤရံန့ၣ်လီၤ. အဝဲဒီးဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအယူးယီၣ်ယွၤ, ပျံၤယွၤ, ဒီးမ့ၢ်ဟံၣ်ဖိဃီဖိလၢအဲၣ်ဘူၣ်ထီၣ်ဘါယွၤန့ၣ်လီၤ. အဝဲဒၣ်အိၣ်ဒီးအသးလၢ ဟ့ၣ်တၢ်ညီ, ဒီးမ့ၢ်စ့ၢ်ကီးပှၤတဂၤလၢအတီဒီးကစၢ်ယွၤ, မ့ၢ်စ့ၢ်ကီးပှၤတဂၤလၢအတီဒီးအထံကီၢ် အပှၤကလုာ်အဂီၢ်, ဒီးမ့ၢ်စ့ၢ်ကီးပှၤတဂၤလၢအတီဒီးဟံၣ်ဖိဃီဖိန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်အတၢ်ဂ့ၤသ့ၣ်တဖၣ်, ပထံၣ်ဘၣ်အတၢ်မၤဂ့ၤသ့ၣ်တဖၣ်, ဒီးပပလၢၢ်ဘၣ်လၢမ့ၢ်ပၢ်တဂၤလၢဖိသ့ၣ်တဖၣ်ကြၢးကွၢ်လိအီၤန့ၣ်လီၤ. ပၢ်ယဲၢ်ဂၤတဂၤ ဒီးအကတၢၢ်တဂၤန့ၣ်မ့ၢ်ဝဲဒၣ် ပၢ်စီၤယိၤၡူ, ပၢ်စီၤယိၤၡူ. ပမ့ၢ်ကွၢ်ကဒီးဖဲလံာ်ယိၤၡူအဆၢဒိၣ် 24 အဆၢဖိ 14 တုၤလၢ 15 န့ၣ် ပကထံၣ်ဘၣ်ဝဲဒၣ် စီၤယိၤၡူကိးဖှိၣ်ထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးတဲဖျါဝဲဒၣ်အပှၤကလုာ်သ့ၣ်တဖၣ်အတၢ်လဲၤခီဖျိ, ဒီးအတၢ်စံၣ်စိၤတဲစိၤသ့ၣ်တဖၣ်လီၤ. ဖဲအဝဲကိးဖှိၣ်ပှၤသ့ၣ်တဖၣ်အကျါန့ၣ် ပှၤကူၣ်ဘၣ်ကူၣ်သ့, ခိၣ်နၢ်သ့ၣ်တဖၣ်, ပှၤစံၣ်ညီၣ်ကွီၢ်သ့ၣ်တဖၣ်, ဒီးပှၤသ့လံာ်သ့ၣ်, ပှၤကွဲးလံာ်, ပှၤသ့လံာ်သ့ၣ်တဖၣ်ပာ်ဝဲဒၣ်န့ၣ်လီၤ. ဖဲစီၤယိၤၡူတဲဖျါဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢ မိၢ်ပၢ်လၢပျၢၤ အတၢ်စံၣ်စိၤတဲစိၤ အတၢ်လီၤစဲၤလီၤသွဲၣ်အဂ့ၢ်သ့ၣ်တဖၣ်, ဒီးကတိၤ တၢ်ကတိၤသ့ၣ်တဖၣ်အကျါ, တၢ်ကတိၤဖိတဘီလၢအတဲထီၣ်ဝဲဒၣ်န့ၣ်မ့ၢ်ဝဲဒၣ် ပျံၤယွၤဒီးမၤတၢ်လၢလၢပှဲၤပှဲၤ တီတီလိၤလိၤ, ဒီးသူကွံာ်ကစၢ်အဂုၤအဂၤ, ဒီးဃုထၢကစၢ် လၢသုကမၤအတၢ်တက့ၢ်. မ့မ့ၢ်ယၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. ပျံၤယွၤဒီးမၤအတၢ်လၢလၢပှဲၤပှဲၤ တီတီလိၤလိၤ, ဒီးသူကွံာ်ကစၢ်အဂုၤအဂၤ, ဒီးဃုထၢကစၢ်လၢသုကမၤအတၢ်တက့ၢ်. မ့မ့ၢ်ယၤဒီးယပှၤဟံၣ်ဖိ ပကမၤယွၤအတၢ်န့ၣ်လီၤ. ပနၢ်ပၢၢ်သ့ဝဲဒၣ်လၢ အဝဲမ့ၢ်မ့ၢ်ပၢ်တဂၤ, ခိၣ်နၢ်တဂၤ, ဒီးဟံၣ်ခိၣ်တဂၤလၢအိၣ်ဒီးတၢ်သူၣ်ဒူသးဒူ, ဒီးဆှၢဝဲဒၣ်လၢကျဲမ့ၢ်ကျဲတီ, ဒီးအိၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤန့ၣ် ပကသ့ၣ်ညါနၢ်ပၢၢ်ဝဲဒၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ပၢ်သ့ၣ်တဖၣ်အတၢ်မ့ၢ်တၢ် လၢလံာ်စီဆှံပူၤပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီးတနံၤအံၤ အလီၢ်အိၣ်ဝဲဒၣ်လၢ ပကဘၣ်ဆိကမိၣ်လီၤက့ၤပသး, ပဝဲလၢအမ့ၢ်ဖိသ့ၣ်တဖၣ် ပသ့ၣ်ညါပပၢ်လၢအထီၣ်ဖိပှၤအတၢ်မ့ၢ်တၢ်, ဒီးအလုၢ်အပှ့ၤကစီဒီဧါ. ပမၤသးခုဘၣ်ပပၢ်တဘျီဘျီလံဧါ. ပမၤလၢပှဲၤဘၣ်ပပၢ်အတၢ်မုၢ်လၢ်တဘျီဘျီလံဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသးန့ၣ်လီၤ. အါတက့ၢ်လၢဟံၣ်ဃီပူၤန့ၣ် ဖိသ့ၣ်တဖၣ်န့ၣ် တၢ်ရ့လိာ်ဘၣ်ထွဲစှၤဝဲဒၣ်ဒီးပၢ်န့ၣ်လီၤ. ဖိတနီၤနီၤန့ၣ် ခီဖျိလၢတၢ်ဂ့ၢ်အါအါအစှၤ, ခီဖျိလၢတၢ်ဂ့ၢ် ဟံၣ်ဖိဃီဖိ တၢ်ဂ့ၢ်အကျိၤအကျဲအါမံၤအါမံၤအဃိန့ၣ်ဒီး တရ့ဒီးပၢ်, တကတိၤတၢ်ဒီးပၢ်, တုၤဒၣ်လဲာ်အသူၣ်ဆါသးဆါဝဲဒၣ်ပၢ်သ့ၣ်တဖၣ် ကအိၣ်ဝဲဒၣ်သ့သ့လီၤ. ဘၣ်ဆၣ်ပကဘၣ်သ့ၣ်ညါနၢ်ပၢၢ်ဝဲဒၣ်လၢပပၢ်ဂ့ၤဂ့ၤ တဂ့ၤဂ့ၤ, ပၢ်လၢအထီၣ်ဖိပှၤန့ၣ်မ့ၢ်ဒၣ်ပပၢ်လီၤ. အဖံးဂၤအဖံးဘၣ်ဝဲ. အဃိန့ၣ်ဒီးလၢယဂီၢ်န့ၣ် ယပၢ်န့ၣ်မ့ၢ်ပှၤတဂၤလၢအဆီၣ်ထွဲယၤ လၢတၢ်ကိးကပၤဒဲး, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ဟ့ၣ်ဂံၢ်ဟ့ၣ်ဘါ, လၢတၢ်အံးထွဲကွၢ်ထွဲ ဒီးတသ့ဖဲသ့န့ၣ် မၤလၢပှဲၤန့ၢ်ပှၤ, မၤလၢပှဲၤယတၢ်လိၣ်သ့ၣ်တဖၣ်န့ၣ်လီၤ. ယကဆၢထၢၣ်ဘၣ်လၢတၢ်လၢတတီၤအံၤ, ဒီးဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါ, ယ ယကမၤဘၣ်ယွၤအတၢ်ဖံးတၢ်မၤ ဂၢၢ်ဂၢၢ်ကျၢၤကျၢၤဒ်သိးအံၤအဂီၢ်, ပှၤလၢအဒုးဆူၣ်ထီၣ်ယၤယတၢ်ဂံၢ်တၢ်ဘါ, ပှၤလၢအဆီၣ်ထွဲယၤန့ၣ် မ့ၢ်ဝဲဒၣ်ယပၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ယအဲၣ်ဒိးအုၣ်ယသးတစဲးဖိ, တုၤလီၤလၢယဖျိထီၣ်ကၠိ, ယဖျိထီၣ်ဖၠၣ်ဆိမိၣ်သ့ၣ်တဖၣ်အဆၢကတီၢ်န့ၣ်, ယသးန့ၣ်စဲဘူးဒၣ်ထဲလၢယကမၤ ဟီၣ်ခိၣ်တၢ်ဖံးတၢ်မၤ တၢ်မၤအဂုၤအဂၤလီၤ. ဘၣ်ဆၣ်အပၢ်န့ၣ်တဲယၤ, နကဘၣ်မၤဒၣ်ကစၢ်ယွၤအတၢ်မၤလီၤ. နကဘၣ်ထီၣ်လံာ်စီဆှံကၠိ အဝဲတဲတၢ်ကတိၤယဲကျါန့ၣ် အဝဲတဲစ့ၢ်ကီးလၢ ယဆှၢနၤကၠိ, ယဒုးထီၣ်နၤဖၠၣ်ဆိမိၣ်သ့ၣ်တဖၣ်အဆိန့ၣ်, မ့ၢ်လၢ နကဒိးန့ၢ်ဘၣ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့, နကဒိးန့ၢ်ဘၣ် ခေတ်ပညာ အဂီၢ်လီၤ. ဘၣ်ဆၣ်တၢ်လၢနကဘၣ်မၤန့ၣ် မ့ၢ်ဝဲဒၣ်ယွၤအတၢ်မၤလီၤ. ဖဲန့ၣ်ဆၢကတီၢ်ယသ့ၣ်ညါလီၤသးဒီး ယစးထီၣ်သမၢအီၤ, ယစ့စ့ၢ်အီၤ အကလုာ်ကလုာ်အမျိုးမျိုး ယတဲအီၤ, ယမၤဟီၣ်ခိၣ်တၢ်ဖံးတၢ်မၤသ့ၣ်တဖၣ်မံဝံၤမး, ယကထီၣ်လံာ်စီဆှံကၠိလီၤ. ဘၣ်ဆၣ်ယပၢ်န့ၣ်တဟ့ၣ်ယၤတၢ်ပျဲ, တဟ့ၣ်ယၤတၢ်ခွဲးတၢ်ယာ် နီတဘျီဘၣ်. အဝဲလဲၤဟံးန့ၢ်, လဲၤပှ့ၤန့ၢ်ယၤ, လဲၤဟံးန့ၢ်နံၤ form သ့ၣ်တဖၣ်, လံာ်စီဆှံကၠိ form သ့ၣ်တဖၣ်, ဒီးလဲၤတီၣ်ထီၣ်န့ၢ်ယၤ form သ့ၣ်တဖၣ်, တုၤမ့ၢ်ယနုာ်လီၤ entrance ဝံၤ, ယကဘၣ်ထီၣ်လံာ်စီဆှံကၠိလီၤန့ၣ်, ယတအဲၣ်ဒိးထီၣ်ဘၣ်. ယသူၣ်ဃၢယသးဃၢဝဲဒၣ်လၢယကဘၣ်ထီၣ်လံာ်စီဆှံကၠိ, တၢ်ဘၣ်ယၤတမုာ်တၢ်ဘၣ်ယၤတပျီၣ်, ဒီးယတဲကဒီးအီၤ, ယစ့စ့ၢ်ကဒီးအီၤလၢ မ့ၢ်သ့န့ၣ် ယကထီၣ်, မ့မ့ၢ်ဒ်န့ၣ်န့ၣ် ယကထီၣ်အချိန်ပိုင်းလီၤ. မုၢ်ဆါခီန့ၣ် ယကမၤတၢ်ဖံးတၢ်မၤတခါခါ, ဒီးဟါခီန့ၣ် ကဟဲက့ၤထီၣ်ကၠိ, ဘၣ်ဆၣ် ယပၢ်န့ၣ်တတူၢ်လိာ်ဝဲဘၣ်. ယတဲအီၤတၢ်ဒ်လဲၣ်ဒ်လဲၣ်န့ၣ် အဝဲတတူၢ်လိာ်ဘၣ်. တဲယၤလၢနကဘၣ်ထီၣ်ဒၣ်အချိန်ပြည့်လီၤ. နကဘၣ်ထီၣ်လၢဆၢလၢကတီၢ်လီၤ. ဆၢကတီၢ်ဖဲန့ၣ်န့ၣ် အဝဲတဲထီၣ်ယၤတၢ်ကတိၤတဘီ, တၢ်ကတိၤတဘီလၢသးပ့ၤနီၣ်နီတဘျီန့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်ဖံးတၢ်မၤဒီး ယွၤအခ့အပှၤတၢ်ဖံးတၢ်မၤန့ၣ် တဘၣ်ကျဲၤကျီနီတစဲးတဂ့ၤ. မၤစ့ၢ်ကီးယွၤအတၢ်ဖံးတၢ်မၤတီတီလိၤလိၤ, တၢ်ဆိၣ်ဂ့ၤခဲဒၣ်အတၢ်လီၤ. တၢ်ကတိၤဖိတဘီအံၤန့ၣ် ယတသးပ့ၤနီၣ်နီတဘျီ တုၤခဲအံၤ. အဃိန့ၣ်ဒီး ယစးထီၣ်ကၠိ, ယစးထီၣ်လံာ်စီဆှံကၠိ, သီသီန့ၣ် ယထီၣ်တပျီၣ်ဘၣ်. ယထီၣ်တပျီၣ်ဘၣ်, ယသူၣ်ဃၢသးဃၢ, ယလဲၤဒၣ်ကၠိလီၤ. ဘၣ်ဆၣ်ယသးန့ၣ် တစဲဘူးလၢတၢ်မၤလိမၤဒိးဘၣ်. ဘၣ်ဆၣ်ခီဖျိလၢယွၤအဘျုး, ခီဖျိလၢယွၤအတၢ်ဃုထၢနီၢ်နီၢ် ပာ်ဖှိၣ်ဃုာ်ဒီး ယပၢ်အတၢ်ဟ့ၣ်ဂံၢ်ဟ့ၣ်ဘါ, အတၢ်ဆီၣ်ထွဲယၤလၢ တၢ်ထုကဖၣ်, တၢ်ဆီၣ်ထွဲယၤနီၢ်ကီၢ်နီၢ်နီၢ်အဃိန့ၣ်ဒီး တသီဘၣ်တသီ, တဆီဘၣ်တဆီန့ၣ် ယသးစဲလီၤလၢ တၢ်ဖံးတၢ်မၤလိကစၢ်ယွၤကလုၢ်ကထါ, တၢ်မၤလိတကတီၢ်ဘၣ်တကတီၢ်, ဒီးယဖျိထီၣ်တနံၤဘၣ်တနံၤဝံၤန့ၣ် ယနုာ်လီၤမၤသကိးတၢ်, ယနုာ်လီၤမၤစၢၤမၤသကိးတၢ်လၢ ကီၢ်လံာ်စီဆှံကၠိ, ဒီးတကးဒံးဘၣ် တုၤလီၤလၢယဆီဟံၣ်ဆီဃီန့ၣ် ယဟဲအိၣ်ဘၣ်ကဒီးလၢယဝၤသးဘိ, ဒီးတုၤခဲအံၤန့ၣ် ယဖံးဘၣ်မၤဘၣ်ယွၤအတၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒ်တၢ်သ့အိၣ်ဒီးယၤအသိး, လၢတၢ်သူၣ်တီသးတီ, လၢတၢ်နာ်ဂၢၢ်ဂၢၢ်ကျၢၤကျၢၤအဂီၢ်န့ၣ် ပှၤလၢဟ့ၣ်ယၤ တၢ်ဂံၢ်တၢ်ဘါ, ပှၤလၢအဆီၣ်ထွဲယၤတုၤခဲကနံၣ်အံၤန့ၣ် မ့ၢ်ဒၣ်ယပၢ်န့ၣ်လီၤ. တၢ်အံၤမ့ၢ်န့ၣ်မ့ၢ်ဝဲဒၣ် တၢ်အုၣ်သး လၢယတၢ်လဲၤခီဖျိန့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ယသးအိၣ်မၤကတၢၢ်ဝဲဒၣ်လၢတၢ်ကတိၤဖိအဘီ 10, တၢ်ကတိၤတၢတဘီန့ၣ်မ့ၢ်ဝဲဒၣ် Father is every daughter's first love. Father is every daughter's first love. ပၢ်မ့ၢ်ဖိကိးဂၤဒဲးအတၢ်အဲၣ်ဆိန့ၣ်လီၤ. Father is the one who supports his family in every situation. ပၢ်မ့ၢ်ပှၤလၢအမၤစၢၤအမၤလၢပှဲၤ ဟံၣ်ဖိဃီဖိအတၢ်လိၣ်သ့ၣ်တဖၣ် လၢတၢ်အိၣ်သးကိးကပၤဒဲးန့ၣ်လီၤ. တၢ်ကတိၤသၢဘီတဘီန့ၣ် Father is the one who sacrifices everything for the happiness of his child. ပၢ်မ့ၢ်ပှၤလၢဟ့ၣ်လီၤသး လၢတၢ်ခဲလၢာ်ခဲဆ့လၢဖိကသးခုဘၣ်အဂီၢ်န့ၣ်လီၤ. တၢ်ကတိၤလွံၢ်ဘီတဘီန့ၣ် Father is a best friend. ပၢ်မ့ၢ်တံၤသကိးအဂ့ၤကတၢၢ်တဂၤန့ၣ်လီၤ. တၢ်ကတိၤဖိယဲၢ်ဘီတဘီန့ၣ် Father is someone who has faith in you even when you fail. ပၢ်မ့ၢ်ပှၤလၢအနာ်နၤ ဖဲနအိၣ်ဒီးတၢ်လီၤတူာ်လီၤကာ်အဆၢကတီၢ်ဒၣ်လဲာ် ဟ့ၣ်ဂံၢ်ဟ့ၣ်ဘါနၤန့ၣ်လီၤ. တၢ်ကတိၤဖိဃုဘီတဘီန့ၣ်မ့ၢ်ဝဲဒၣ် Father is every child's superhero. ပၢ်မ့ၢ်ပှၤဒူဃ ဃိာ်တဂၤလၢဖိကိးဂၤဒဲးအဂီၢ်န့ၣ်လီၤ. တၢ်ကတိၤဖိနွံဘီတဘီန့ၣ် Father is someone who shines in pride when you win. ပၢ်မ့ၢ်ပှၤလၢပာ်ကဖၢလၢအသး ဖဲလၢနအိၣ်ဒီးတၢ်မၤနၢၤအဆၢကတီၢ်န့ၣ်လီၤ. တၢ်ကတိၤဖိဃိးဘီတဘီန့ၣ်မ့ၢ်ဝဲဒၣ် Father is someone you look up to even when you grow up. ပၢ်မ့ၢ်ပှၤလၢအံးထွဲကွၢ်ထွဲနၤ တုၤနဒိၣ်ထီၣ်လံအဆၢကတီၢ်ဒၣ်လဲာ်န့ၣ်လီၤ. တၢ်ကတိၤဖိခွံဘီတဘီန့ၣ်မ့ၢ်ဝဲဒၣ် Father is the strongest man you will ever meet in life. ပၢ်မ့ၢ်ပှၤဂံၢ်ဆူၣ်ဘါဆူၣ်ကတၢၢ်လၢနတၢ်အိၣ်မူပူၤန့ၣ်လီၤ. တၢ်ကတိၤဖိအဘီ 10 ဒီးအကတၢၢ်တဘီန့ၣ်မ့ၢ်ဝဲဒၣ် Father is someone who thinks you are uncommonly beautiful. ပၢ်မ့ၢ်ပှၤလၢအထံၣ်နၤဒီးထီကဘိန့ၣ် ဆိကမိၣ်ဝဲဒၣ်နၤလၢ နမ့ၢ်ပှၤဃံပှၤလၤလၢအဂီၢ်န့ၣ်လီၤ. မ့ၢ်ဝဲဒၣ် ပၢ်အတၢ်မ့ၢ်တၢ်လၢဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ်ဖိသ့ၣ်တဖၣ်စ့ၢ်ကီး အလီၢ်အိၣ်လၢပကသ့ၣ်ညါနၢ်ပၢၢ်အါထီၣ် ကပျၢၤဘၣ်အါထီၣ်ပပၢ်အတၢ်မ့ၢ်တၢ်သ့ၣ်တဖၣ် ပၢ်အတၢ်အဲၣ်, ပၢ်အတၢ်ဟ့ၣ်လီၤအသး, ပၢ်အတၢ်တူၢ်ဆါခီၣ်ဆါအသး, ဒီးပၢ်အလုၢ်အပှ့ၤသ့ၣ်တဖၣ်န့ၣ် ပကဘၣ်သ့ၣ်ညါနၢ်ပၢၢ်အီၤ, ဒီးပကဘၣ်ကျဲးစၢးဟ့ၣ်ဆၢက့ၤ တၢ်ဘျုးတၢ်ဖှိၣ်ဆူပၢ်အအိၣ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဟ့ၣ်ခီဟ့ၣ်နီၤတဆံးတက့ၢ် လၢဆၢကတီၢ်ဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤပၢ်လၢ ပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအမ့ၢ်ယွၤအတၢ်ဟ့ၣ်တဖၣ်လၢဖိအဂီၢ်, ဒီးမ်ပကစံးထီၣ်ပတြၢၤမၤလၤကပီၤယွၤအဘျုးအဖှိၣ်လၢ ဟ့ၣ်လီၤပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.